ကွဲးလီၤ ကူညီလိုအပ်တယ်နော် နေကောင်းလား ကောင်းပါတယ်နော် ဆူလၢကီနီၤ အဝဲပဒီပုၢ်ဝဲၢ်နီၤ အဝဲ ဆိလၢစါ ဂဲၤနီၤကၢ်လၢကဲးန့ၣ် အဝဲဒၣ် ဘၣ်ချဲးချဲးဒဲးဒီး သီခူလၢဂၤန့ၣ် တဲတကွၢ်ဒီး ပဒီပုၢ်ဝဲၢ်ခိၣ်နၢ်တဂၤနီၤ တဟါညါ ဝဲဟဲနီၤကၢ်နီၤ ဝဲယဟဲတဲဒၣ်နီတမံၤဘၣ်နီၤ ဟဲဃ့တၢ်မၤစၢၤနီၤ ဝဲဒၣ်ပဒီပုၢ်ဝဲၢ်နီၤ 2021 လါ 12 ဘ့ၣ် 17 သီနီၤ မ့ၢ်ဝဲဒၣ်လၢပဒီပုၢ်ဝဲၢ်ကီၢ်ပူၤကီၢ်ချၢပုၢ်ဝဲၢ်နီၤ ကၠီၤရၣ်မါဖံဖုမုၢ်ဂၢ်ဖါတံၢ်ကိးဒံကိးဂၤဒဲးနီၤ သူၣ်ဘီၣ်သးစၢ် ဖိသၣ်တုၤလၢသးပှၢ်နီၤ ပာ်လုၢ်ပာ်ပှ့ၤသုပာ်ဒိၣ်ပာ်ထီနီၤ ဟဲတဲတၢ်ကစီၣ်နီၤ ဝဲဒၣ်ယအဲၣ်ဒိးဟဲတဲနီၤ မ့ၢ်ဘၣ်ဆၣ်လၢတၢ်အိၣ်သးအခါဒီး ကြၢးလၢယတဘၣ်တဲကမျၢၢ်လၢၤဘၣ်နီၤ ကမျၢၢ်ဒုးသ့ၣ်ညါလၢာ်လံနီၤ အဝဲတဲ ယအဲၣ်ဒိးတဲဝဲဒၣ်ပလိၣ်ဘၣ်တၢ်မၤစၢၤနီၤ အဲၣ်ဒိးဃ့တၢ်မၤစၢၤနီၤ ပဒီပုၢ်ဝဲၢ်ကီၢ်ပူၤကီၢ်ပူၤကီၢ်ချၢနီၤ ဘၣ်လိၣ်ဘၣ်မူအသၣ်နီၤ ဘၣ်လိၣ်ဘၣ်မူအသၣ် မူအထူၣ် ခုတံၢ်နွဲၣ်တံၢ်နီၤ ဖးလၢာ်လဲၤ ဖျိးလဲၤပျီဘ့ၣ်ဒီး လၢဖျိးသ့ၣ်ဘၣ်လီၤယံၤအဘိ ဘၣ်လီၤမလီၤပျါဒၣ်ဝဲန့ၣ် မလီၤဒၣ်ဝဲန့ၣ် အဝဲဒၣ်ဘၣ်လိၣ်တၢ်မၤစၢၤနီၤ အဝဲဒၣ်လၢပဒီပုၢ်ဝဲၢ်လၢသုးက့လွံၢ်ဃ့ထီၣ်တၢ်မၤစၢၤနီၤ အဝဲဒၣ် ကဟူးဂဲၤအဂီၢ်နီၤ လိၣ်ဘၣ်ဝဲဒၣ်မူအသၣ်နီၤ ဒ်ဒီးပဒီပုၢ်ဝဲၢ်လၢသုးက့ဃုနီၤ ဟူးဂဲၤတၢ်အီၣ်တၢ်အီနီၤ ဖိဒံဖိသၣ်နီၤ လိၣ်ဘၣ်တၢ်အီၣ်တၢ်အီနီၤ တဲယၤနီၤ အဝဲဒၣ်ဒ့ကၠီတဲဝဲဒၣ် ပတကိးဖျါမံၤသၣ်ဘၣ်နီၤ လိၣ်ဘၣ်တၢ်မၤစၢၤနီၤ ပကမ့ၢ်သ့မ့ၢ်ဘၣ်ဒီး ယဒီပုၢ်ဝဲၢ်သ့ၣ်ကိးဒံကိးဂၤဒဲးနီၤ အဝဲဒၣ်ဟူးဂဲၤဝဲအနံၤအါ နံၤအါသီအါယံာ်လံနီၤ ဟူးဂဲၤဝဲဒၣ်တနံၤခံနံၤသၢနံၤလွံၢ်နံၤ စတဲးနီၤ မံဘၣ်သ့ၣ်တဘျဲအီၣ်ဘၣ်ဘျဲ မၤမၤဒီးမုၢ်နၤဒီးမုၢ်ဆါနီၤ အဝဲဒၣ်ဒီး ဟူးဂဲၤဝဲဝံၤလံနီၤ ဒီးမ့ၢ်လီၤဒီးဘၣ်ဆၣ်လၢ လံာ်က့ၢ်ကီးတၢ်ဂ့ၢ်အီၤဒီးအသ့ၣ်မၤန့ၢ်လၢာ်လံနီၤ ဘၣ်ဆၣ်လၢပကီၢ်သူလ့ၤ ကီၢ်သူလ့ၤနီၤ ပကီၢ်သူလ့ၤနီၤ လံာ်က့ၢ်ကီးန့ၣ်နီၤ ဟံးန့ၢ်ဝဲလၢ ဟံးန့ၢ်ဝဲန့ၣ်လၢာ်လံနီၤ ပှၤဟဲတဲယၤဖဲတဟါညါနီၤ အဝဲဒၣ်သုးမီၤစိရိၤန့ၣ် တူၢ်စိလံနီၤ တဲဝဲဒၣ်နီၤ အဝဲထုးအီၣ်နီၣ်ဒံးအလၢ်ဝါလံ တဲဝဲဒၣ်နီၤ ယလၢထုးအီၣ်နီၣ်ဒံးအလၢ်ဝါဒီး ယဆိကမိၣ်သးဒီး တဲလၢတူၢ်စိသ့လီၤမးနီၤ ယဒီပုၢ်ဝဲၢ် ကိးဒံကိးဂၤဒဲးနီၤ အဝဲ ဝံသးစူၤနီၤ အဝဲဟဲမၤမူလီၤက့န့ၣ် ယတ့ဖျါအီၤဝံၤလံနီၤ တၢ်မ့ၢ်အီၤန့ၣ် အဝဲဒၣ်လၢ 2021 လါ 12 ဘ့ၣ် 14 သီန့ၣ်နီၤ အကၠိတဝီန့ၣ် ယကဖးဖျါ အကၠိတဝီ မၤဘိလီၤပဲဆီၣ် သးမၢၣ်သးဖီ သးဆံၣ်ဘၣ် သရဲတော ရဲဖီ ချောဝဲ ရဲဖီ အလိၣ်ယိၤ OTR လမၢၢ် ရဲဖီ နွဲၣ်ဆံၣ်ဘၣ်န့ၣ် နီၣ်ထူဒံ ရဲဖီ အကၠိတဝီ နံဖီ နူစံမူ နံဖီ ယံၤကၠံမျိၣ် စယၤကၠံမျိၣ် လဖီ အီၣ်မံၤမျိၣ် လဖီ ကၠိမူနီၤ 16 သီလၢန့ၣ်နီၤ မၤဘိလီၤဝဲလမၢၢ် ရဲဖီ အဝဲဒၣ်ဖိမုၣ်နီၤလၢအီကံဖျီမ့ၢ်ဝဲ မၤဘိသးဖီ စီၤဆါလၢနံၤယိၤ မၤဘိဝဲဒၣ် ရဲဖီ လဲၤဝဲဒၣ်လၢ 17 သီန့ၣ် မိၢ်မိၢ်အီ ယဝဲနီၢ်မုၢ်မိၢ်မိၢ်အီ လၢနံၤယိၤ မၤဘိဝဲဒၣ် နံၤမၢၢ်န့ၣ် မၤဘိဝဲသးဖျၢၣ်ဆီအီန့ၣ် ပဲဆီၣ်နီၤဂဲၤဝံၤလီၤဃဲနီၤလီၤန့ၣ် အိၣ်ဃဲနီၤလီၤ ယကူးပျီယဲသိးသံနီၤသံန့ၣ် အဝဲ ပဒီပုၢ်ဝဲၢ်နီၤ ယအဲၣ်ဒိးတဲ ပလိၣ်ဘၣ်တၢ်မၤစၢၤနီၤ ဘၣ်ဆၣ်လၢတၢ်ဒုးတၢ်ယၤဒီးအိၣ် တၢ်ဟူးတၢ်ဂဲၤဒီးအိၣ် တဟဲတဲယၤနီတမံၤ အဟါညါညါ ယဟဲဒိးတဲဝဲဒၣ်လၢတၢ်ဃူတၢ်ဖိး အိၣ်ဃူအိၣ်ဖိးနီၤ ပပှၤကညီဖိ လၢအိၣ်လၢထံဂၤကီၢ်ဂၤ အဲၣ်လိာ်သးကွံလိာ်သး ပာ်လိာ်သးဒ်သိးပဒုးဝဲၢ် အ့ၣ်လိာ်သးကၠီၤက့ၤလိာ်သးတဂ့ၤနီၤ ပပှၤကညီန့ၣ် ခါန့ၣ်ဃူဃီၤလံနီၤ ပအိၣ်ဃူအိၣ်ဖိး မ့ၢ်ဘျီန့ၣ် ယအဲၣ်ဒိးတဲဝဲဒၣ်လၢလိၣ်ဘၣ်တၢ်မၤစၢၤနီၤ ယဟဲဒိးဟဲဃ့တၢ်မၤစၢၤနီၤ ပလိၣ်ဘၣ် တၢ်စုကဝဲၤသ့ၣ် ပလိၣ်ဘၣ်ယ့ၢ် မ့ၢ်လီၤဒီး ပလိၣ်ဘၣ်ဝဲဒၣ်တၢ်ချံတၢ်သၣ်ယ့ၢ်နီၤ ပလိၣ်ဘၣ်ဒၣ်မူသူမူသၣ်ယ့ၢ်နီၤ ခုတံၢ်နွဲၣ်တံၢ်နီၤ ဝဲဒၣ်လၢသုးက့လွံၢ်တကပၤသ့ၣ်ဃ့ထီၣ်ယၤယ့ၢ်နီၤ အဝဲဘၣ်တခဲလၢာ်ဒီး ပဒီပုၢ်ဝဲၢ်သူၣ်ဆူၣ်သးဆူၣ်မ့ၢ်အိၣ်ဒီး ဆီၣ်ဆၢမၤစၢၤကဲဘၣ်လၢကိးဒံကိးဒဲးလၢတက့ၢ်နီၤ မ့ၢ်ဘၣ်ဆၣ်လၢ ပဒီပုၢ်ဝဲၢ်လၢသုးက့ဃုတကပၤနီၤ အဝဲဒၣ်ပဒီပုၢ်ဝဲၢ်လၢသုးက့ဃုတကပၤဒီး ဃ့အီၣ်ယၤတၢ်မၤ ဃ့အီၣ်ယၤဒ်တမ့ၢ်ဘၣ်နီၤ အဝဲဒၣ်ဟူးဂဲၤဆူၣ်ဝဲအဃိ ယကိၢ်သးလၢတၢ်အီၣ်တၢ်အီဒီးဂံၢ်ဘါကလီၤစၢ်ခိၣ်ကၠီန့ၣ် ပကဘၣ်ဆီၣ်ဆၢမၤစၢၤတၢ်အီၣ်တၢ်အီနီၤ အဝဲဒၣ် လံာ်က့ၢ်ကီးဒီးမၤန့ၢ်ဝဲလံဒီးနီၤ လံာ်က့ၢ်ကီးဒီးထီၣ်န့ၢ်ဝံၤအဃိမ့ၢ်န့ၣ်နီၤ အဝဲဒၣ်ယနၢ်ဟူလၢထီၣ်န့ၢ်ဝဲန့ၣ်နီၤ မ့ၢ်မ့ၢ်ပဒီပုၢ်ဝဲၢ်သ့ၣ် ကဘၣ်ဆီၣ်ဆၢမၤစၢၤနီၤ အဝဲဒၣ်ဘၣ်ဟ့ၣ်ဒီး အီၣ်ဘှဲသဲးဘၣ် အီၣ်ဘှဲသဲးယါဒီး ဒုးသုးမီၤစိရိၤန့ၣ်မ့ၢ်ဧါ မၤန့ၢ်အီၤတၢ်အီၣ်တၢ်အီစဲးနီၤ ယဆိကမိၣ်သးလၢလံာ်က့ၢ်ကီးတၢ်ဂ့ၢ်ဒီး မၤဝဲန့ၢ်လၢာ်လံ သုးမီၤစိရိၤဖီၣ်န့ၢ်ကမူဒံး ဖီၣ်န့ၢ်ကမူဒံးဒၣ်တမၤသံမၤဆါဝဲဘၣ်နီၤ အဲၣ်ဝဲ ပာ်ဂ့ၤပာ်ဝါဟ့ၣ်ဒီးဝဲဂ့ၤဂ့ၤဝါဝါလီၤနီၤ တမၤသံမၤဆါ တရီတပါတၢ်ဘၣ်နီၤ ပကီၢ်သူလ့ၤန့ၣ် အဲၣ်တၢ်မ့ၢ်တၢ်တီ အဲၣ်တၢ်တၢ်တၢ်လိၤ အဲၣ်တၢ်သူၣ်ဖှံသးညီမ့ၢ်လီၤဒီး အဲၣ်တၢ်သးကညီၤနီၤ အဃိန့ၣ် ဖီၣ်န့ၢ်ဝဲဒၣ်တမၤသံဝဲဘၣ်နီၤ အဝဲ နသုထံၣ်လီၤ လီၤလၢ social media ပူၤနီၤ. ပပှၤကညီတၢ်အိၣ်သး ပှၤကညီတၢ်ပာ်သး ပှၤကညီတၢ်အဲၣ်တၢ်ကွံနီၤ, တၢ်လံၣ်တၢ်လီတၢ်တဘျံးတဘျၣ်တစဲးဝဲန့ၣ် သုသ့ၣ်ညါလီၤနီၤ. ယအဲၣ်ဒိးတဲဝဲနီၤ, ပဒီပုၢ်ဝဲၢ်သ့ၣ် ယတတဲအါတဲစးဘၣ်, ယမုၢ်လၢ်လၢသုဆီၣ်ထွဲမၤစၢၤကဲဘၣ်လၢ်ဒ့ကိးဒံကိးဒဲးလၢ်တက့ၢ်နီၤ. အဝဲဒၣ် ယဲဒၣ်န့ၣ် ယမ့ၢ်တဲတီတီန့ၣ်လၢ ပှၤစံၣ်မုၢ်ဟးဖျိးန့ၣ် ယတအူစါပ့ပသ့ဘၣ်ဒ်တမ့ၢ်ဘၣ်နီၤ, ယအူစါပ့ ယဂုာ်ကျဲးစၢးန့ၢ်သ့ၣ်တၢ်, တၢ်မ့ၢ်အီၤဒီး လၢဖိဒံဖိသၣ်လၢဒုးတၢ်ယၤဂၤတက့ၢ် ယအူစါပ့ဒိၣ်တစဲး ဘၣ်မတၤဒ်လဲၣ်န့ၣ် ဘၣ်ဆၣ်လၢကမျၢၢ်အီၤန့ၣ် ဘၣ်နီၤနီၤကမျၢၢ်အီၤန့ၣ် ဘၣ်သးမၤစၢၤ အဝဲဒၣ်ပှၤသုးဖိ, တၢ်မ့ၢ်ဘၣ်သးမၤစၢၤန့ၣ် အသ့ၣ်မ့ၢ်မၤစၢၤလီၤ အသ့ၣ်ကိၢ်သးက့ၤလီၤတဝီတဘူၣ်ဘၣ်, အသ့ၣ်ပျံၤယၢ်ဖုးဒၣ်မၤစၢၤတဘူၣ်ဘၣ်ယဲန့ၣ်အိၣ်, မ့ၢ်ဘၣ်ဆၣ်လၢပှၤစံၣ်မုၢ်ဟးဖျိးန့ၣ် အသ့ၣ်မၤစၢၤဘူၣ်အါ, အဃိမ့ၢ်န့ၣ် ယထံၣ်ဝဲ ဝံသးစူၤဝဲစဲးဖိန့ၣ်နီၤ, ယထံၣ်ဝဲဒၣ်လၢ အသ့ၣ်ဝဲကၠီဒုနီၤ, အသ့ၣ်ပဒီပုၢ်ဝဲၢ်စံၣ်မုၢ်ဟးဖျိးန့ၣ်နီၤ, မ့ၢ်ဘၣ်ဆၣ်လၢပှၤစံၣ်မုၢ်ဟးဖျိးန့ၣ် ပကၠီ ကၠီချ့န့ၣ် ဘၣ်ဆၣ်လၢယိၤကီၢ်တကပၤန့ၣ် အဝဲဟံးန့ၢ်မူဒါလၢပှဲၤလီၤနီၤ. ယတဲထီဘိလီၤနီၤ, ပကၠီတဂၤန့ၣ် နသုလဲၤဆီၣ်ထွဲမၤစၢၤလၢအိၣ်သ့နီၤ. လၢယအိၣ်န့ၣ် ယတၢ်မၤစၢၤန့ၣ် ယတူၢ်လီၤ, ယမ့ၢ်တဲတီတီန့ၣ်နီၤ ယတူၢ်လီၤအါလၢကီၢ်သူလ့ၤလီၤနီၤ. အဝဲတၢ်စံၣ်မုၢ်ဟးဖျိးန့ၣ် တၢ်မ့ၢ်အီၤဒီးယမၤစၢၤဒီးယမၤစၢၤ, တၢ်မ့ၢ်အီၤဒီးယဆိကမိၣ်သးဒီး ယတူၢ်လီၤမးနီၤ, စ့ဘ့ၣ်စီၤသ့ၣ်ယတူၢ်လီၤ, တၢ်မ့ၢ်ယတူၢ်လီၤနာ်က့သ့ၣ်န့ၣ် ယမ့ၢ်မၤစၢၤန့ၣ် ယကဘၣ်လဲၤသၢလၢန့ၣ်ယဲလီၤ ယဆိကမိၣ်နီၤ. အဝဲဒၣ် ယကဘၣ်လဲၤသၢလၢယကၠီဂၤန့ၣ်အိၣ်ယဲလီၤ, နသုလဲၤသၢလၢနထံဂီၤဝံၤလီၤနီၤ. အဝဲဒၣ်န့ၣ် မ့ၢ်ဘၣ်ဆၣ်လၢ ပှၤကီၢ်သူလ့ၤဖိနီၤ, ဘၣ်ဆၣ်လၢသံၣ်လၢသုးလိၣ်ဘၣ်တၢ်မၤစၢၤဒီး နသုဟဲသၢလၢယအိၣ်သ့လီၤနီၤ. ယဆိကမိၣ်ယကအဲၣ်ဒိးတဲကဲန့ၣ် တထံၣ်နီၤတဟါညါနီၤ, လၢပှၤစံၣ်မုၢ်ဟးဖျိးအီၤန့ၣ်နီၤ အိၣ်ဝဲဒၣ် ဟံးန့ၢ်မူဒါတဂၤနီၤ. ပဝဲဒၣ်ယကွၢ်ဝဲဒၣ်လၢနသုမ့ၢ်ဘၣ်သးမၤစၢၤပှၤစံၣ်မုၢ်ဟးဖျိးန့ၣ်နီၤ လဲၤမၤစၢၤလၢန့ၣ်နီၤ. လၢယဲအိၣ်တခီန့ၣ်နီၤ အဝဲဒၣ်ယတူၢ်လီၤဒီးယတူၢ်လီၤမးနီၤ, ယမ့ၢ်တဲအသးန့ၣ် ယတူၢ်လီၤနာ်က့န့ၣ် အဝဲဒၣ်လၢ တမ့ၢ်လၢ အဝဲဒၣ်လၢတၢ်ကီတၢ်ခဲလၢအဒွဲပူၤတမ့ၢ်ဧါ, မ့မ့ၢ်ဒ်သိးလၢသုးက့တၢ တၢ်မုၢ်စံၣ်မုၢ်ဟးဖျိးအတၢ်ကဲန့ၣ် ယမၤစၢၤဘၣ်မနုၤလဲၣ်, အဝဲကဲန့ၢ်လၢတၢ်ဒွဲပူၤနီၤ. အဝဲမ့မ့ၢ်ဒၣ်ဆၣ်လၢ ကီၢ်ဆၢတကပၤဒီး ယတတူၢ်လီၤဘၣ်နီၤ, အဝဲတၢ်မၤစၢၤလၢစ့ဘ့ၣ်စီၤတက့ၢ် လၢစံၣ်မုၢ်ဟးဖျိးတက့ၢ် ယတအဲၣ်ဘၣ်မ့ၢ်ဧါ, ယအဲၣ်ယပှၤကလုာ်ဆီၣ်ထွဲမၤစၢၤတဂၤလၢတနၢၣ်တနၢၣ်တနၢၣ်ကဲန့ၣ်မးနီၤ, ယအဲၣ်ဒိးတဲနၢ်ပၢၢ်ကမျၢၢ်တဂၤလၢတနၢၣ်တနၢၣ် အိၣ်ဒီးအလီၢ်ကျဲအဃိမ့ၢ်န့ၣ် ယတအဲၣ်မၤစၢၤမ့ၢ်ဘၣ်, နသုမ့ၢ်ဟဲမၤစၢၤယအိၣ်သ့ၣ် ယကဘၣ်လဲၤသၢဖဲယကၠီတဂၤန့ၣ်အိၣ်ယဲလီၤ, ယကဘၣ်လဲၤသၢဖဲန့ၣ် အဃိမ့ၢ်န့ၣ် ယဝံသးစူၤနီၤ, ယတၢ်ခါန့ၣ်ဒီး ယအဲၣ်ဒိးအူစါပ့လၢယပှၤသုးဖိနီၤ, ဖိဒံဖိသၣ်လၢတၢ်မဲာ်ညါ ယကိၢ်သးလၢ အဝဲဒၣ်သူၣ်ခါဂီၤသးခါဂီၤ ကိၢ်သးလၢဂံၢ်ဘါကစၢ် ကိၢ်သးလၢတၢ်အီၣ်တၢ်အီကလီၤတိာ်ဖုး မံဘၣ်တဘျဲအီၣ်တဘျဲဘၣ် ဂံၢ်ဘါမ့ၢ်လီၤစၢ်န့ၣ် မၤတမံၤ တၢ်ပှၤကညီတဂၤန့ၣ်နီၤ, တၢ်ခဲလၢာ်န့ၣ် တၢ်အိၣ်ဆူၣ်အိၣ်ချ့, တၢ်အိၣ်ဆူၣ်အိၣ်ချ့မ့ၢ်တအိၣ်ဘၣ်န့ၣ် ပမၤတမ့ၢ်နီတမံၤဘၣ်. ပှၤကညီတဂၤ တၢ်အိၣ်ဆူၣ်အိၣ်ချ့မ့ၢ်တအိၣ်ဘၣ်န့ၣ် ပလီၤကီနၤဒၣ် ပဂုာ်ကျဲးစၢးနာ်က့တန့ၢ်ဘၣ်. တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤမး ပဂုာ်ကျဲးစၢးဒၣ်န့ၣ် ကနဲ ဖဲယၤ ကီးတမၣ် မဲၢ်စီၤဖဲယၤတမၣ်န့ၣ် အဝဲတအီၣ်မ့ၤအီထံ အဝဲတကဲထီၣ်ဖဲယၤဘၣ်. အဝဲမ့ၢ်အီၣ်ဘၣ်မ့ၤမး အဝဲကဲထီၣ်ဖဲယၤ. တၢ်လၢပအီၣ်တၢ်အီတၢ်အီန့ၣ် မ့ၢ်ဝဲဒၣ်ကဲထီၣ်အာဟာရ ကဲထီၣ်ပဂံၢ်ပဘါ ကဲထီၣ်ဝဲဒၣ် ပသူၣ်ဆူၣ်သးဆူၣ်နီၤ. အဃိမ့ၢ်န့ၣ် ပတၢ်အီၣ်မ့ၤတအီၣ်အိၣ်န့ၣ် ပသးတဟီၣ်န့ၣ် အဝဲလီၤစၢ်လီၤနီၤ. ယဆိကမိၣ်သးဒ်မ့ၢ်တဲယဲန့ၣ် သုနၢ်ပၢၢ်လီၤနီၤ. ပကဲပှၤကညီဖိတဂၤန့ၣ် အတၢ်ပာ်သးန့ၣ်နီၤ. မ့ၢ်ဘၣ်ဆၣ်လၢပှၤစံၣ်မုၢ်ဟးဖျိးဒီး ပှၤဟံးန့ၢ်မူဒါလံနီၤ. အဝဲဒၣ်ပဒီပုၢ်ဝဲၢ်လၢယိၤတကပၤသ့ၣ် ဟံးန့ၢ်မူဒါယဲ, ပဒီပုၢ်ဝဲၢ်လၢကဲဘၣ်ယိၤသုး အိၣ်လၢကီၢ်စၢတကပၤသ့ၣ် အဝဲဟံးန့ၢ်မူဒါယဲနီၤ. ပတဲတကိးဘၣ်တၢ်ဒီး ပဒီပုၢ်ဝဲၢ်ယိၤသုးအိၣ်တဂၤ အဝဲဟံးန့ၢ်မူဒါ အဝဲလဲၤအိၣ်ခိးဘၣ် လုံခြုံရေး ကကနနယဲလီၤနီၤ အဝဲတဲ. ဒီးမ့ၢ်ဘၣ်ဆၣ်ဒီးလၢ ကိၢ်သးလၢပယီၤန့ၣ် ကွံာ်လီၤကျိဖးဒိၣ်ချံ လီၤတဲာ်လၢယိၤကီၢ်နီၤ, ယနၢ်ဟူလီၤတဲာ်ဝဲဒၣ်လီၤ. မ့ၢ်လီၤတဲာ်နာ်က့န့ၣ် လၢန့ၣ်သ့ၣ်ဝဲ ဒ်သိးယတဲအိၣ်တနံၤ ယိၤနာ်က့သ့ၣ် အိၣ်တနံၤဟဲဆီလီၤပာ် 120 မမ ဖဲကီၢ်ဆၢန့ၣ်နီၤ. တနံၤညါအံၤနီၤ တနံၤညါသ့ၣ် ယိၤသုးကါဟဲလီၤဒီဒူၣ်ဒံးလၢကီၢ်ဆၢနီၤ, ယိၤသုးကါဟဲလီၤဒီဒူၣ် မ့ၢ်ဟဲလီၤဟုလဲၤက့ၤလံ ပတသ့ၣ်ညါဘၣ်နီၤ. လၢကီၢ်ဆၢထံးတပၤန့ၣ်နီၤ အဝဲယိၤသုးကါဟဲလီၤဒီဒူၣ်နီၤ. မ့ၢ်ဘၣ်ဆၣ်လၢယသ့ၣ်ညါဝဲဒၣ်လၢ ကီၢ်ဆၢပၤန့ၣ် လၢအိၣ်တနံၤန့ၣ် ဝဲဟဲလီၤကၠီၤဝဲဒၣ်လၢကဘီယူၤနီၤ, လၢကျိဖးဒိၣ်န့ၣ် ဝဲဟဲကၠီၤ ယိၤသုးဟဲလီၤကၠီၤဝဲဒၣ်ကဘီယူၤဖးဒိၣ်န့ၣ် ဟဲဆးလီၤဝဲဒၣ်ကီၢ်ဆၢန့ၣ် ဃၣ်ဝဲဒၣ်အခိၣ်လၢကီၢ်ပယီၤနီၤ, လၢယိၤကီၢ်ပယီၤ ယိၤကီၢ်မ့ၢ်ကွံာ်လီၤကျိဖးဒိၣ်ချံ မ့ၢ်ဘၣ်အသ့ၣ်ပှၤကလုာ်န့ၣ် မ့ၢ်သံမ့ၢ်ဆါဒီး အသ့ၣ်ကစၢၢ်လီၤဝဲဒၣ်ကျိဖးဒိၣ်လၢပယီၤကျါယဲလီၤနီၤ. ယဲယသ့ၣ်ညါကဲတမီၤနီၤ ယနၢ်ဟူတမူတကိးတဲပၠးယဲန့ၣ်နီၤ. ယမုၢ်လၢ်လၢသုဆီၣ်ထွဲမၤစၢၤ စစ်ဘေးရှောင် နီၤ, မ့ၢ်ဘၣ်ဆၣ်လၢ သုသံ PDF NUG CDF ဘၣ်ဆၣ်လၢ KNU KNLA KNDO န့ၣ် တၢ်တဖၣ်န့ၣ် ယအဲၣ်ဆၢကီလဲၣ်လီၤ. ပှၤကညီလၢထီဒါဒုၣ်ဒါန့ၣ် ယဆီၣ်ထွဲမၤစၢၤ ယမူဒါ ယဟံးန့ၢ်မူဒါ လၢလၢပှဲၤပှဲၤ ယအါမးခးလိာ်သးနီၤ, နသုဟဲဆီၣ်ထွဲမၤစၢၤလၢယအိၣ်ကဲနီၤ. အခါန့ၣ် ယဟဲထီၣ် ယမ့ၢ်လိၣ်ဘၣ်တၢ်မၤစၢၤန့ၣ် ယဟဲတဲပၠးဒီးအလုၢ်အပှ့ၤ ယဟဲတဲပၠးဒီး အဝဲအလီၢ်အလၤနီၤ. အဝဲဒီပုၢ်ဝဲၢ်နီၤ အဝဲဒၣ်လၢ ကၠီၤဒုန့ၣ်နီၤ ဒ်သိးယတဲပၠးသုန့ၣ်နီၤ အဝဲဒၣ်ပတဘၣ်ပျံၤယၢ်ဖုးဒၣ်လဲာ်တဂ့ၤ, ဘၣ်ဆၢထၢၣ်တၢ်မ့ၢ်တၢ်တီအခါတုၤလံန့ၣ် ဆၢထၢၣ်ကဲဘၣ်လၢကိးဒံကိးဒဲးလဲၣ် ဆီၣ်ထွဲမၤစၢၤလိာ်သး တဂၤတဆံ တဂၤတပီၢ် တဂၤတဘးနီၤ. ထံကျိအဘိန့ၣ် လီၤစုလီၤန့ၣ် ကဲထီၣ်ပီၣ်လဲၣ်ပီၣ်တြီနီၤ ပခိၣ်ပနၢ် ပဖုဘီတဲဝဲတၢ်ကတိၤဖျီ ယတိၢ်နီၣ်န့ၢ်နီၤထီဘိလီၤနီၤ. မ့ၢ်လီၤဒၣ်လၢယဒီယခိၣ်ယနၢ်လၢသုးက့တၢလီၤ တဲဝဲတၢ်ကတိၤဘျီယဟံးန့ၣ်နီၤ, ပဒီပုၢ်ဝဲၢ်မဲာ်မူၤလၢသ့ၣ်န့ၣ်လီၤ. ပဒီပုၢ်ဝဲၢ်န့ၣ် ပှၤကညီလၢအီသံးတဂၤလီၤရံၤလၢကျဲမုၢ်ကပၤန့ၣ် နမူၤဆၢထၢၣ်န့ၣ် အဝဲလဲၤဒံး, မ့ၢ်ဘၣ်ဆၢလၢပှၤမဲာ်မူၤလၢကျိၣ်ဖိစ့ဖိန့ၣ် နမူၤတဆၢထၢၣ်ဘၣ်. ဒ်သိးရွှေမော်န့ၣ် အဖိသၣ်ဟဲသးယါန့ၣ် ပှၤတၢ်လၢရွှေမော်န့ၣ် အဝဲမဲာ်ကျိၣ်မဲာ်စ့ဖိန့ၣ် တနီၣ်လိာ်သးဒံးဘၣ်နီၤ, ဒ်သိးမ့ၢ်အီၤလဲၤန့ၣ်နီၤ, အဖိသၣ်ဟဲသးကဲန့ၣ်မ့ၢ်နီၤ. ယဲဒၣ်န့ၣ် ယဟးတဲဒၣ်ဒီးခိၣ်နၢ်မ့ၢ် ယတဲဒၣ်ဒီးဖိဒံဖိသၣ်မ့ၢ် အတၢ်လုၢ်ပာ်လုၢ်ပာ်ပှ့ၤမ့ၢ်အိၣ်န့ၣ်နီၤ, ပှၤယတိၢ်နီၣ်န့ၣ်ထီဘိလီၤ. မ့ၢ်လီၤယက့ၤတဲပၠးတမူတကိး ယက့ၤတဲပၠးပုၢ်ဝဲၢ် က့ၤတဲပၠးသရၣ်သမါနီၤ, မ့ၢ်လီၤန့ၣ် ယအဲၣ်ဒိးတဲလီၤ အဝဲဒၣ်လၢ ယဆိကမိၣ်သးလၢ ပသုးခိၣ်ဖုဘၣ်ဝါဒီး ပသုးခိၣ် သုးခိၣ်နၤဒါသဲး အဝဲ interview ဝံၤလံန့ၣ် သုကထံၣ်ဘၣ်ကိးဂၤဒဲးလီၤနီၤ, အဝဲဒၣ်ပထံၣ်လီၤသ့ၣ်ညါ ပကွၢ်လီၤသ့ၣ်ညါ ပသ့ၣ်ညါလီၤမ့ၢ်နီၤ. ပဘၣ်ပာ်သူၣ်ပာ်သး ဒ်သိးပခိၣ်ပနၢ်တဲဝဲန့ၣ် ဘၣ်အဲၣ်လိာ်သးကွံလိာ်သး ဆီၣ်ထွဲမၤစၢၤလိာ်သး ကဲန့ၣ်နီၤ, အဝဲဒီးယဟဲတဲပၠးကဒါတတီၤတတီၤနီၤ. အဃိမ့ၢ်န့ၣ် ယမုၢ်လၢ်လၢနသုဆီၣ်ထွဲမၤစၢၤ ပသုးမုၢ်ဒိၣ်ကဲဘၣ်လၢကိးဒံကိးဒဲး လၢတက့ၢ်နီၤ ဖိဒံဖိသၣ်နီၤ, အဝဲဒၣ် ယကအဲၣ်ဒိးတဲဒီး ဖိဒံဖိသၣ်နီၤ လၢသုးက့ဃု သုးရ့ၣ် 16 န့ၣ် အဝဲ အခီၣ်ဘၣ်ဒိတဂၤနီၤ ဘၣ်အကံၣ်ဒုၣ် အခီၣ်ဒ်တၢ်သ့ၣ်ညါဘၣ်နီၤ မ့ၢ်ကၢ်တကၢ်သ့ၣ်ညါဘၣ်နီၤ တၢ်ဂီၤတၢ်ဖီၣ်ဝဲဟဲသန့ညါဘၣ် အဝဲဘၣ်တဂၤနီၤ လၢမဟါကန့ၣ် တၢ်ဒုးတၢ်ယၤကဲအီၤလၢသုးရ့ၣ် 16 နီၤ သုးဒ့သၢဘၣ်ဒီး သုးဒ့သၢ သုးဒ့ခံဂၤနီၤ ဘၣ်အခီၣ်တဂၤနီၤ လၢပယီၤန့ၣ်သံခံဂၤ အဝဲပယီၤန့ၣ်ဘၣ်ဒိတဂၤနီၤ လၢကီၢ်သူလ့ၤန့ၣ် အဝဲဘၣ် KNLA ဖိသၣ်အခီၣ်ဘၣ်ဒိတဂၤနီၤ မ့ၢ်ကၢ်မ့ၢ်မၤသးဒ်လဲၣ်ဒ် ပှၤတသန့ၤတၢ်ဂီၤတၢ်ဖီၣ်အံၤတကျၢၤဘၣ်နီၤ ဖဲန့ၣ်ဘၣ်တဂၤနီၤ မ့ၢ်ဘၣ်ဆၣ်လၢတနံၤညါအံၤ 2021 လါ 11 ဘ့ၣ် လါ 12 ဘ့ၣ် မ့ၢ်လီၤဒီး 17 သီ ဘၣ်ဆၣ်လၢမုၢ်ဂီၤခီဒီး ပှၤလဲၤထီၣ်သုးမီၤစိရိၤတၢ်လီၢ်နီၤ ပကီၢ်သူလ့ၤဖိ ဘၣ်ဒိဝဲသံဝဲတဂၤနီၤ အတၢ်ဂီၤတၢ်ဖီၣ်ဝဲတ့ၢ်အီၤဝံၤလံနီၤ ဝဲဘၣ်ပသူၣ်သးတမုာ်ယဲၢ်ဘၣ်နီၤ ယအဲၣ်ဒိးမုၢ်လၢ်လၢပဒီပုၢ်ဝဲၢ် လဲၤထီၣ်မၤန့ၢ်တၢ်လီၢ်တၢ်ကျဲဘၣ်န့ၣ်ဒီး နသုဆီၣ်ထွဲမၤစၢၤတၢ်အီၣ်ပှ့ၤ ကဲဘၣ်လၢကိးဒံကိးဒဲးလၢတက့ၢ်နီၤ ခံထံၣ်တထံၣ် အဲၣ်ဒိးတဲယဲန့ၣ်နီၤ ဘၣ်ဆၣ်လၢ လ့ၣ်က့ၢ်ကီးသ့ၣ်ဝဲစ့ဝံၤလံနီၤ တနံၤညါဝဲထီၣ်စ့န့ၢ်လၢာ်လံနီၤ ပယီၤန့ၣ် အတူၢ်စိထုးအီၣ်နီၣ်တယၢ်လၢ်ဝါလံနီၤ ထုးအီၣ်နီၣ်တယၢ်လၢ်ဝါဒီး ယီၤလၢပကီၢ်သူလ့ၤသ့န့ၢ်လံနီၤ သ့န့ၢ်လံဒီး ယဆိကမိၣ်သးဒီး ခီဒုးဝဲတဲလၢထုးအီၣ်နီၣ်တယၢ်လၢ်ဝါဒီးသ့န့ၢ်လံမး ဘၣ်တဲလၢသ့န့ၢ်လံနီၤ သ့န့ၢ်လံလီၤဒီးအဝဲ ဒုၣ်ဒါန့ၣ်သံဒီဒူၣ်လီၤ ဒုၣ်ဒါန့ၣ်သံဒီဒူၣ် ဖီၣ်မူန့ၢ်ဒီဒူၣ် န့ၢ်တၢ်စုကဝဲၤဒီဒူၣ်လီၤ အဃိန့ၣ် တၢ်လီၤဘၣ်ပသူၣ်ခုသးခုဖဲန့ၣ်တထံၣ် တၢ်လီၤဘၣ်ပသူၣ်တဟီၣ်သးတဟီၣ် သူၣ်ဘၣ်ဒိသးဘၣ်ဒိလၢဖိသၣ်သုးက့တၢအဝဲသံတဂၤ အိၣ်ဒံးနီၤ အဝဲသ့ၣ်န့ၣ်အတၢ်ပိၢ်နီၤ အဝဲသံခံဂၤအိၣ်တခါဒံးဘၣ်ယၤ သုးက့တၢ မ့ၢ်သုးက့ယဲၢ် သုးက့ဃုဂၤဒ်တသ့ၣ်ညါမး မ့ၢ်လၢ ယသ့ၣ်ညါပဒီပုၢ်ဝဲၢ်လၢ KNDO တပၤဒီး တၢ်ဘၣ်ဒိဘၣ်ထံးအိၣ်ခံဂၤဖဲအံၤတဲနၤဘၣ် အသးနါပှၢ်တဂၤဒီး အကပၤတဂၤလီၤနီၤ အဝဲဒၣ်လၢ ပဒီပုၢ်ဝဲၢ်လၢဟူးဂဲၤဆူၣ်လၢ KNDO ပၤန့ၣ် လိၣ်ဘၣ်တၢ်မၤစၢၤတၢ်အီၣ်တၢ်အီန့ၣ် ယမုၢ်လၢ်လၢ နသုဟဲဆီၣ်ထွဲမၤစၢၤကဲဘၣ်လၢကိးဒံကိးဒဲးလၢတက့ၢ်နီၤ အဝဲဒၣ်နသုလိၣ်ဘၣ်န့ၣ် ယဘၣ်နပၤယတ့ၢ်အီၤဝံၤလံ နသုမ့ၢ်တသ့ဆါဘၣ်ဒီး နသုဟဲဆဲးကျၢယၤလၢ Messenger နီၤ ကန့ၣ်လီၤနီၤ အဝဲအဲၣ်ဒိးတဲလၢပိၢ်တစဲးနီၤ အိၣ်ဆူလၢစဲန့ၣ် မလီၤလၢမူထဲလခဲန့ၣ် လၢမူထဲလခဲန့ၣ် လၢဖျၢၣ်လခဲ အဝဲဒၣ်ထီၣ်ဖုဝဲဖုစီၤဖိသကိးဒဲးန့ၣ် အိၣ်ဃူအိၣ်ဃီအဲၣ်ဆၢလိာ်သးန့ၣ် အဲၣ်လိာ်သး ဖံမံသးဆၣ်သးလၢခံန့ၣ် ဖုအ့ၣ်လိာ်ထံဖးဝဲဘိးဆူၣ်ထၢၣ် ဝဲအ့ၣ်လိာ်ထံဖးဖုဘိးဆူၣ်ထၢၣ်န့ၣ် အဝဲဒၣ်ယမုၢ်လၢ်လၢထီၣ်ဖုဝဲသကိးဂၤဒဲး အဲၣ်လိာ်သးခွံလိာ်သး ဆီၣ်ထွဲမၤဘူးသးန့ၣ် ဘၣ်ဆၣ်လၢယမလီၤသး ထီၣ်ဖုဝဲသးဖျၢၣ်ဖုစီၤဖိန့ၣ် အဝဲဒၣ် ယအီက့ၤစၢၤဘၣ်သးဆၢမၤဘူး မၤဘူးဘၣ်သးဟးသီၣ်ဖျၢၣ်ကဲဘၣ်လၢကိးဂၤဒဲးစဲးန့ၣ် အဝဲဒၣ် မ့ၢ်သိးဟီမနံၤအထံၣ်ခီ မ့ၢ်သိး မထဲးအိၣ်ဘၣ်လၢဟဒၢးတဝီဒီး မထဲးအိၣ်ဝဲဒီးမူဒီးဖးဒီးပုၢ်ဒီးဝဲၢ်ဒီးစုဒီးနိနီၤ ကျံးစု ကဲဘၣ်လၢကိးဂၤဒဲးစဲး နုာ်သ့ၣ်အတၢ်အိၣ်ယၢၤသ့ၣ်အတၢ်အိၣ်န့ၣ် အဝဲဒၣ်အခါယိာ်နီၤ ဟးဖျၢၣ်ဖုစီၤဖိနီၤ လၢဃိၣ်ဃီလီၤယီၤန့ၣ် အဝဲဒီးယဖျၢၣ်ဖုစီၤဖိနီၤ အဲၣ်ဆၢတီဆၢလိၤ အဲၣ်ဆၢအဲၣ်ဆၢကွံ လိၣ်ကူၣ်ထံၣ်ခီ န့ၣ် ယသ့ယၤ အခိၣ်ကၠိ ယပာ်ဒူယယီၤနသ့ ယဂဲၤအီက့ၤဆၢမၤဘူးနသ့အိၣ်နသ့ အီကံၣ်ဆူၣ်သးမၤဆူၣ်သး ယအနၢ်နသ့ယဲန့ၣ် အီကံၣ်ဆူၣ်သးမၤဆူၣ်သးမၤဘူးဝဲလၢဟးသီၣ်ဖျၢၣ်ကဲဘၣ်လၢကိးဂၤဒဲးစဲးန့ၣ် အဝဲဒၣ် ဘၣ်ဆၣ်လၢဖိသၣ်လၢ သီၣ်ကဲၤခုၣ်လၢ ဝၣ်ရီကီၢ်ဆၣ်လၢလီၢ်ခီၣ်ဝဲဒၣ်ခးပယီၤအိၣ်လၢန့ၣ်နီၤန့ၣ် အသံသူးခီဘၣ်ထဲးလၢဂၤန့ၣ် တၢ်ပၢၢ်သ့ၣ်ဆၢက့ၤသၢဖံးယၤအ့န့ၣ် အဝဲဒီးသံဘၣ်ထဲးလၢဂၤ အဝဲဒီးလၢသီၣ်ကဲၤလၢလၢနံၤအိၣ် ဆၢထီခးဆလီၤ ဆၢထီ BGF ဆလီၤ အဝဲဒၣ် BGF ဆလီၤခိၣ်ကၠိန့ၣ် ယမလီၤသး BGF ဆလီၤထီၣ်ဝဲဒၣ်နီၤ န့ၣ် လီၤနီၣ်သံလ့ပျီၢ်နီၤ ဂဲၤဃဲဆၢ ဂဲၤဃဲဆၢလီၤနီၣ်သံလ့ပျီၢ်နီၤ လၢခွဲးလီၤသ့ၣ်နၤဖးဒူဘၣ် လၢခွဲးလီၤသ့ၣ်နၤသးချံဘၣ် ဘၣ်နီၤလၢလၢခွဲးဘၣ် လၢမွဲဝဲဒၣ်ပယီၤ စခီ လၢမွဲဝဲ BGF စခီန့ၣ် အခိၣ်ကၠိသံလၢခွဲးလီၤသ့ၣ်နၤသးချံဘၣ်န့ၣ် ဖျိးလီၤဝဲဒၣ်ဘၣ်နီၤသိးန့ၣ် အခိၣ်ကၠိဟဖူသးသံလၢဂၤန့ၣ် ဟဖူသးသံလၢဂၤဘီကျီန့ၣ် ဘၣ်ဟးသးမီန့ၣ် ဆၢလၢသ့ၣ်နၤသးချံ မ့ၢ်သးချံလၢအိၣ်န့ၣ် လီၤနီၣ်သံန့ၣ် ဖျိးပယီၤ BGF သံဂၤ 30 ဘျဲၣ် ဟဲသီဖျိးသံလၢဂၤ နံၤပျီဒီးစခီလၢဖျၢၣ် အဝဲလူၢ်ကိးအထံခီဝဲအီၤလဲၤသးမၢန့ၣ် ဟးပာ်ဒူယီၤယီၤဘၣ်ဝဲဆၣ်မးန့ၣ်, လီၤနီၢ်သံန့ၣ် ယမုၢ်လၢ်လၢခမျၢၢ်တခီ အဲၣ်ဘၣ်ဆၢသံသဲး လီၤဘၣ်န့ၣ် မွဲအမူအဖးဆွေမျိုးအိၣ်သံယါအံၤန့ၣ် လီၤနီၢ်သံ ယမုၢ်လၢ်န့ၣ်သံအံၤအဆၢဘၣ် သီးကဲလၢ ဖူဒံပျံ ဆူၣ်ထၢဆၢတီဆၢလိၤအဂီၢ်နီၢ်န့ၣ်သံ ဆီၣ်ထွဲမၤဘူၣ်ကဲဘၣ်လၢကိးဂၤဒဲးစဲးန့ၣ်, အဝဲဒၣ် နံၤဒ်လဲၣ်ထံဒီး လၢသီးကဲဃုလၢကဲ အဝဲဒၣ်အ့ၣ်ဝီနီၢ် ဖိသၣ်လၢဂၤမအိၣ်ဘီကျီန့ၣ် အယီနီၢ် ယဆိကမိၣ်နီၢ် ယဘီကျီဒူဆၢဂံၢ်ဘါကဲန့ၣ် လီၤ တဘၣ်ထဲးသးဘၣ်ထဲးလီၤနီၢ်လၢထံန့ၣ်, ဘၣ်ဆၣ်ဒီးလၢသီးကဲဃုလၢကဲဒီးလၢ ကနဲလ့ ဒီးမဲၢ်တီတလ့န့ၣ်, အဝဲဒၣ်ကနဲလ့နီၢ်န့ၣ် လ့က့ၢ်ကီးန့ၣ် လီၤဆၢမၤကျဲလၢကနဲလ့ဒီး လ့က့ၢ်ကီး လ့က့ၢ်ကီးန့ၣ် ဝံသးစူၤယလီၤဆၢမၤလ့က့ၢ်ကီးဒီးမဲၢ်တီတလ့န့ၣ်, ဘၣ်ဆၣ်လၢလ့က့ၢ်ကီးနီၢ် ဟးသီဖျိလံာ်ခးဝဲဒၣ်လၢ 22 နၣ်ရံၣ်နီၢ် ပယီၤနီၢ်ထၢကၠးယဟီန့ၣ်, လီၤဝဲဒၣ်ပယီၤနီၢ်ထၢကၠးယီ ပယီၤထီၣ်လီၢ်အဝၤယီန့ၣ်, လီၤနီၢ်သံပယီၤနီၢ်ထၢကၠးဖဲ ဟးသီဖျိနၢယီန့ၣ်, အခိၣ်ကၠိဟးသီဖျိနံၤယီန့ၣ် သ့ၣ်နၤသ့ၣ်ဟးသီဖျိန့ၣ်လၢပ ပယီၤသ့ၣ်သ့ၣ်လၢပ BGF သ့ၣ်သ့ၣ်လၢပ ဖိမၢၣ်သ့ၣ်အိၣ် ဖိမၢၣ်လၢလီၤနီၢ်သံ ဟးဖျိးဖိစီၤဖိယိၤန့ၣ်, အသၢဒူသးဖျိး ထိၣ်ဒူဒူသးဖျိးသံ အ့ၣ်ဒါလီၤဘၣ်ဖျိးယၤ, ဖျိးလီၤဆၢတတီတနၢ်ယၤ အသံဆၢယီၢ်သးလီၤလီၤ ဟးဖျိးဖိစီၤဖိန့ၣ်, ယသံယၤ အသံဆၢစကွံာ်အိၣ် အသံဆၢယီၢ်သးအိၣ် ခိၣ်ကၠိ အသံဖိနံၤမၢၣ်လီၤနီၢ်သံ ပယီၤလီၤနီၢ်သံန့ၣ်, ထိၣ်သံမၤသူၣ်မၤဆံးမၤဆၣ်ဝဲ ဒီးမၤဒုးအီဝဲမံၤဂ့ၤဂ့ၤဝါဝါ ဒီးမၤဒုးမ့ၢ်ဝဲအလီၤမ့ၢ်ဂ့ၤဂ့ၤန့ၣ် ကနဲဟးသီဖျိးကဲဘၣ်န့ၣ် ဟးသီဖျိး ဒီးဆၢန့ၣ်နွဲၣ်ဆံ မ့ၢ်ဘၣ်လီၤဂ့ၤဘ့ၣ်နီၣ်သိးအိၣ်အ့ၣ် အ့ၣ်ဝီအီဘၣ်ဆၢအွံဘ့ၣ်နီၣ်သိးသံအိၣ်အ့ၣ် အသံဖျိးဖိမၢၣ်န့ၣ် အသံဆၢမၤဒုးအီ အသံမံၤအွံအွံဆၢမၤဒုးမ့ၢ်အသံလီၤမီမီန့ၣ် အဖျိးဖိစီၤဖိစဲးစကွံာ်ဖၢဖၢနီၣ်န့ၣ် ယဆိကမိၣ်နီၣ်သံယါလီၤန့ၣ် ဖျိးဖိစီၤဖိယိၤ အဲၣ်ဆၢတီဆၢလိၤအခိၣ်ကၠိ ယမုၢ်လၢ်ဘၣ်လၢ ယမုၢ်လၢ်န့ၣ် နသံဆီၣ်ထွဲမၤဘူၣ်ကဲဘၣ်လၢသီဖျိးကဲဘၣ်လၢကိးဂၤဒဲးစဲးန့ၣ် ယဂဲၤအီက့ၤဆၢမၤဘူၣ်န့ၣ်လၢဂၤယိၤန့ၣ် လၢဂဲၤလီၤဆၢနီတမံၤဘၣ် ယဂဲၤအီက့ၤဆၢမၤဘူၣ်လၢမဲာ်လီၤ. ယဘၣ်လိၣ်ဆၢမၤဘူၣ်ဒီးဆၢမၤဘူၣ်အ့ၣ် ဆၢမၤဘူၣ်ဒီးဆၢနီၤလဲၣ်န့ၣ် ဘၣ်လိၣ်ဝဲဒၣ်ဆၢအီဆၢအီ ဒ်သိးဖိသၣ်လံာ်ဆၢမံယါ ဒ်သိးအီဘၣ်မယီၢ်န့ၣ် နယိၤနီၣ် ယတ့အီၤတၢ်ပၢလၢပၢနသံမဒါန့ၣ် ယတ့အီၤတၢ်ပၢလၢပၢပသံလဲၣ်န့ၣ် အဝဲဒၣ်အီမံၤဒဲး အဝဲဒၣ်ဆၢနီၤလဲၣ်ဒဲး လဲၤဖဲသိ အီမ့ၢ်ဒီးလဲၤဖဲသိဘူးလၢဘူးလီၤန့ၣ် ယမုၢ်လၢ်န့ၣ်သံဆီၣ်ထွဲမၤဘူၣ်ကဲဘၣ်လၢကိးဂၤဒဲးစဲးန့ၣ် မ့ၢ်နီၣ်သိး နံၤထံလၢထံဒီးယမလီၤအသး အဝဲဒၣ်လၢသီးကဲလံ ဒ်ဂဲၤအီက့ၤအီဆၢမၤဘူၣ်န့ၣ် ဆၢဂဲၤသးချံန့ၣ် ဘၣ်လိၣ်ဝဲဆၢဂဲၤသးန့ၣ် ဘၣ်လိၣ်ဝဲဆၢဂဲၤသးန့ၣ် အသံမမၤ အသံမမၤဒုးအီဖျၢၣ်မှံန့ၣ် အဝဲယိၤနီၣ် ယမုၢ်လၢ်န့ၣ်သံဆီၣ်ထွဲမၤဘူၣ်ကဲဘၣ်လၢကိးဂၤဒဲးစဲးန့ၣ် အခိၣ်ကၠိနီၣ် 12356 12356 ကဲအီၤလီၤယၤ အိးထီၣ်သးခူလၢဘဲလီၤန့ၣ် အိးထီၣ်သးနွဲၣ်န့ၣ် အခိၣ်ကၠိ သီးကဲယဲၢ်ဘ့ၣ်ဃုဘ့ၣ်နီၣ် ကဲအီၤလီၤယၤ ယမုၢ်လၢ်န့ၣ်သံဆီၣ်ထွဲမၤဘူၣ်ကဲဘၣ်လၢကိးဂၤဒဲးစဲးန့ၣ် အခိၣ်ကၠိ သီးကဲလံနီၣ် အီက့ၤထီၣ်ဝဲဒၣ်ဆၢဂဲၤသးချံ နသံဆီၣ်ထွဲမၤဆၢကဲဘၣ်လၢကိးဂၤဒဲးစဲးန့ၣ် ဆၢဂဲၤသးချံလၢဖျၢၣ်နီၣ် ဘၣ်လၢဆံနံၤဆံ လၢဖျၢၣ်သၢဆံသၢန့ၣ် ယဆိကမိၣ်လီၤ အ့ၣ်လီၤဘ့ၣ်နီၣ်သိးသံလီၤ. ဥပမာ ဆၢဂဲၤသးချံလၢဖျၢၣ် ဆၢဂဲၤသးချံလၢဖျၢၣ်သၢဆံဂဲၤမးလီၤန့ၣ် ဆၢလၢဟးဖျိးဖိစီၤဖိဆၢဂဲၤသးချံဂဲၤန့ၣ်သံသံယါလီၤ. လၢဖျၢၣ်သၢဆံနသံလၢဂၤနီၣ် အီက့ၤသံမၤဘၢဝဲ လၢဖီ လၢဖီနီၣ် နံၣ်ဃွဲဖျၢၣ်လဲၣ် နံၣ်သၢဖီ နံၣ် လၢဖျၢၣ်သၢဆံ သၢဖျၢၣ်နီၣ် ဃုဆံ ဝဲယၤ ဟဲ ခွံဆံ အ့စံလီၤယၤ ဆၢသၢဖျၢၣ်နီၣ် နမၤဒုးအီလၢဖျၢၣ်မုၢ်နံၤယၤ ဖျၢၣ်သးမၢလၢဖျၢၣ် အ့မၢနီၣ်ယၤ နီၣ်ဃုနံၣ်ပဲဆီလၢပၢၢ်မုၢ်ယၤ ယဆိကမိၣ်နီၣ် အ့ၣ်လီၤဘ့ၣ်နီၣ်သိးန့ၣ်သံတပီပီန့ၣ် ဆၢဂဲၤသးချံဃုထံနွဲၣ်ထံ ယလူဘၣ်လူတစးခါယိၤ ဆၢဂဲၤထၢသံဘၣ်လူတစးန့ၣ် လၢသီးကဲလံသံမဒွဲသးလၢက အထၢလၢအိၣ်ဘၣ် အချံလၢအိၣ်ဘၣ် န့ၣ် ယဂဲၤအီက့ၤဆၢမၤဘူၣ်မ့ၢ်နီၣ်သိးန့ၣ် နသံဆီၣ်ထွဲမၤဘူၣ်ကဲဘၣ်လၢကိးဂၤဒဲးစဲးန့ၣ် အဝဲဒၣ်ဘၣ်သိးယလီၤပျါနသ့န့ၣ် လိၣ်ဘၣ်သီဖျၢၣ် ဆီဆီအီ သီဖိ ဆၢဂဲၤသးချံ အဝဲဆၢဂဲၤထၢ လၢနီၣ်သံ ဘၣ်သိးမူခိၣ်ယလီၤနီၣ် အဝဲဒၣ်လၢ လ့က့ကီးသံ ယဆိကမိၣ်နီၣ် ဘၣ်လူဆၢမၤဘူၣ်လၢပၢၢ်န့ၣ် နသံဆီၣ်ထွဲမၤဘူၣ်ကဲဘၣ်လၢကိးဂၤဒဲးစဲးန့ၣ် အဝဲဒၣ်ဖျၢၣ်ဂဲၤအီက့ၤနီၣ် အဂဲၤအီက့ၤယဲ လီၤဝဲလၢကဲလၢခဲနီၣ် ဟးသံယါလီၤ ဖျၢၣ်မၤကလၢာ်နီၣ် ဟးဘၣ်ဆီၣ်ထွဲမၤဘူၣ် ဘၣ်သိးအသးလၢဂၤဂိၤ ဘၣ်သိးအသးလၢစီန့ၣ် ဘၣ်သိးဆီအီဆီအီမၤဒီးပှဲၤသိး ဟးဘၣ်ဟဲကဲခမျၢၢ်နီၣ် ဟးဘၣ်ဆီၣ်ထွဲဟးတၢ်အိၣ်န့ၣ် မ့ၢ်နီၣ်သိးန့ၣ် လၢဂဲၤလီၤဆၢနီၣ် မ့ၢ်ယကဲသိးလၢ အိၣ်မီဆိကျဲ မၤစူၢ်တိၢ်ဖဲသီဖျၢၣ်ကဲဘၣ်လၢကိးဂၤဒဲးစဲးန့ၣ် ယမၤစူၢ်တိၢ်လၢစီန့ၣ် ပဒီပုၢ်ဝဲၢ်နီၣ် အဝဲပကစူၢ်တိၢ်န့ၣ် ပခိၣ်ပနၢ်အဂီၢ်နီၣ် ဝဲဒၣ်သူၣ်ဒူသးဒူ သူၣ်ဆူၣ်သးဆူၣ် ဆၢထၢၣ်တၢ်မ့ၢ်တၢ်တီနီၣ် ပဒီပုၢ်ဝဲၢ်ကီၢ်ပူၤကီၢ်ချၢ သူၣ်ဘီၣ်သးစၢ်နီၣ် ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၣ် ဝဲဒၣ်ပခိၣ်မၤစၢၤလၢယခိၣ်ယနၢ် ယခိၣ်ယနၢ် ယမိၢ်ယပၢ် ယသရၣ်သမါ ယဖံဖုမုၢ်အဖါတံၢ်နီၤ, ဘၣ်ဆၣ်လၢသူၣ်ဘီၣ်သးစၢ် ဖိသၣ်တုၤလၢ ဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူနီၤ, ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ, လၢတၢ်မဲာ်ညါန့ၣ် ပူၤဒၣ်တၢ်ဖီၣ်တၢ်နး ပူၤဒၣ်တၢ်ကီတၢ်ခဲ ပူၤဒၣ်တၢ်ခိၣ်ဆူၣ်နၢ် ပူၤဒၣ်ကျိချံမျိာ်သၣ် ပူၤဒၣ်တၢ်ဆူးတၢ်ဆါနီၤ, ထံကစၢ်သ့ၣ်ကစၢ် ဝါကစၢ် ဟံၣ်ကစၢ်ဃီကစၢ်နီၤ, ခိၣ်နၢ်သးကွၢ်ဆၢ သုးကိးမုၢ်စ့ၢ်ကိး မုၢ်ဟါမၢ်လါတက့ၢ် ဘၣ်ဆၣ်လၢမုၢ်နံၤဒိၣ်မုၢ်နံၤထီ လါဒိၣ်လါထီ မုၢ်နံၤ တၢ်သူတၢ်ပှၤဟးက့ၤအိၣ်ဒီးနသုန့ၣ် ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသုနီၤ, ဖဲယၤဒ်ယၤသးကကွၢ်အိၣ်ဒီးနသုထီဘိဘၣ်လၢ်တက့ၢ်, မၤန့ၢ်ကီၢ်သူလ့ၤ ပက့ၤထံၣ်သးလၢကီၢ်သူလ့ၤဖျၢၣ်ဖျၢၣ်ဃဲၤဃဲၤဘၣ်လၢ်တက့ၢ်နီၤ, ကမျၢၢ်လၢ ထီၣ်ဆၢမၤစၢၤအါတဖၣ်န့ၣ် အိၣ်ထံဂၤကီၢ်ဂၤန့ၣ် ပူၤဒၣ်တၢ်ဖီၣ်တၢ်နး တၢ်အိၣ်ဝးတၢ်ကီတၢ်ခဲ ပူၤဒၣ်တၢ်ခိၣ်ဆူၣ်ကနၢ် ပူၤဒၣ်ကျိချံမျိာ်သၣ်နီၤ, ဒ်သိးသူၣ်သးအိၣ်လိၣ်ဘၣ်လီၤကီလၢထီၣ်ဖိထါလၢ်တက့ၢ်, ယွၤဆိၣ်ဂ့ၤသု ယွၤကွၢ်ထွဲ ယွၤအိၣ်ဒီးနသုနီၤ, ဖဲယၤဒ်ယၤသးကအိၣ်ဒီးနသု ဟါလၢဂ့ၤ ဝါလၢဂ့ၤ ဘျုးလၢဂ့ၤ ကိးဂၤဒဲး bye bye. အဃိန့ၣ် ယအဲၣ်ဒိးတဲယၤန့ၣ်လီၤ, တဲန့ၣ်လီၤ bye bye, ယအဲၣ်ဒိးပူၤ အီၣ်ယၤမံၤ.